ဟါလၢအဂ့ၤ ကိးဒံနီၢ်ဂၤဒဲး, တနံၤညါအံၤန့ၣ် လါ November နီၤ 12 သီ 2021 နီၤ, မ့ၢ်ဝဲဒၣ် Friday မုၢ်ဖီဖး, ဒီးခဲအံၤန့ၣ် သုဒိကနၣ်ဝဲဒၣ် Daily Karen News လၢကီၢ်အမဲရကၤန့ၣ်လီၤနီၤ. ဒီးယဆိကတၢၢ်န့ၣ် ဆၢမုၢ်လၢ်လၢယ internet သုတလီၤပံၣ်တဂ့ၤနီၤ. ဒီးခဲအံၤန့ၣ် ယကတဲပျးဝဲဒၣ်နီၤ တၢ်ကစီၣ်လၢအအိၣ်လီၤတဲာ်သ့ၣ်တဖၣ်နီၤ. ဒီးတချုးလၢယလဲၤတၢ်ကစီၣ်ဒံးဘၣ်န့ၣ်နီၤ, ယထံၣ်ဝဲဒၣ်လၢနီၤ အဝဲန့ၣ် ပှၤကညီဖိအကျါန့ၣ် အကလုာ်ကလုာ်လီၤနီၤ. လၢန့ၣ် တဲအါလိာ်သးလၢတၢ်ဘူၣ်တၢ်ဘါ, တဲအါလိာ်သးလၢထံရူၢ်ကီၢ်သဲးဧါနီၤ. တဘျီတခီၣ်န့ၣ် လၢနီၢ်ကစၢ်ဝဲန့ၣ် personal တၢ်ဂ့ၢ်တၢ်ကျိၤနီၤ, တၢ်ခဲအံၤန့ၣ် ဆိကမိၣ်လီၤနံၤအဃိန့ၣ် ယဆိကမိၣ်သုသ့ၣ်ညါလံမ့ၢ်နီၤ. ဒီးတဘျီ ပှၤမ့ၢ်ကွဲးဘၣ်ယၤဒၣ်လဲာ်န့ၣ်နီၤ, အဝဲပှၤမ့ၢ်ကွဲးဘၣ်ယၤဒၣ်လဲာ်န့ၣ် ပထံၣ်ဘၣ်လၢတၢ်အိၣ်သရၣ်ဒၣ်လဲာ်န့ၣ် အီၣ်ဝဲဒၣ်လၢဆၣ်ဖိကီၢ်ဖိအအ့ၣ်မ့ၢ်နီၤ, အီၣ်ဝဲလၢအဒဲမ့ၢ် အီၣ်လၢအ့ၣ်အီၤ, ဒီးမ့ၢ်ဝဲဒၣ်ကျီၢ်အ့ၣ်, အဝဲ မ့ၢ်လဲၤအ့ၣ်, ဒီးထွံၣ်အ့ၣ်ထီၣ်အ့ၣ်သ့ၣ်တဖၣ်န့ၣ် အီၣ်တၢ်တဖၣ်နီၤ. အတဲဝဲဒၣ်လၢပှၤမ့ၢ်ကွဲးဘၣ်ယၤန့ၣ်နီၤ သရၣ်န့ၣ် အတအီၣ်ထဲတၢ်ညၣ်ဘၣ်, အီၣ်ဒီးကျီၢ်အ့ၣ် ထွံၣ်အ့ၣ်ထီၣ်အ့ၣ်န့ၣ် သးလၢ တၢ်ဖိသရၣ်သ့ၣ်ဧၢ ဝံသးစူၤလီၤနီၤ. ယတထံၣ်လၢအဝဲန့ၣ် တၢ်ဖိသရၣ်အီၣ်ဝဲဒၣ်ကျီၢ်အ့ၣ်ထွံၣ်အ့ၣ်ထီၣ်အ့ၣ်နီတဂၤဘၣ်နီၤ. ပှၤတဂၤအံၤန့ၣ်မ့ၢ်ပှၤဖးလံာ်စီဆှံလၢဖဲလဲၣ်တဘ့ၣ်လဲၣ်အီၤဒ်န့ၣ် တသ့ၣ်ညါဘၣ်. Okay ဒ်လဲၣ်ဂ့ၤန့ၣ်နီၤ ပကလဲၤဝဲဒၣ်လၢတၢ်ကစီၣ်မ့ၢ်နီၤ. ဒီးတၢ်ကစီၣ်န့ၣ်နီၤ ယကဟ့ၣ်ဒုးသ့ၣ်ညါက့ၤဒၣ်တၢ်ကစီၣ်လၢအိၣ်လီၤတဲာ်ဝဲဒၣ်သ့ၣ်တဖၣ်နီၤ. ဒီးလၢအဝဲန့ၣ် ပယီၤသုးသ့ၣ်တဖၣ်အံၤအဃိန့ၣ်နီၤ လၢကရံၣ်နံၣ်ကီၢ်စဲၣ်န့ၣ်မ့ၢ်နီၤ, လၢကရံၣ်နံၣ်ကီၢ်စဲၣ်န့ၣ် တရိၣ်သ့ၣ်တဖၣ်န့ၣ် ဟးဂီၤဝဲဒၣ်အါမးမ့ၢ်နီၤ. အဝဲသ့ၣ်မၤဟးဂီၤဝဲဒၣ်တရိၣ်န့ၣ်နီၤ ခဲလၢာ်ခဲဆ့န့ၣ်နီၤ အိၣ်ဝဲဒၣ်နီၤ နွံဖျၢၣ်မ့ၢ်နီၤ. အဝဲန့ၣ်နီၤ ပာ်ဖျါထီၣ်ဝဲဒၣ်ဖဲအံၤနီၤ အိၣ်ဝဲဒၣ်နွံဖျၢၣ်နီၤ. ဒီးလၢမ့ၣ်ပိၢ်သ့ၣ်တဖၣ်အဃိမ့ၢ်နီၤ တရိၣ်ဟးဂီၤဝဲဒၣ်နွံဖျၢၣ်လၢကရံၣ်နံၣ်ကီၢ်စဲၣ်ဒီး ယိၤဒိၣ်ကီၢ်စဲၣ်ကလံၤထံးတပၤနီၤ ရှမ်းကရင်နီနယ်စပ်နီၤ ယိၤဒိၣ်ဒီးကရံၣ်နံၣ်ကီၢ်ဆၢဖဲန့ၣ် ဖဲခုးဖဲန့ၣ်န့ၣ်နီၤ ခီဖျိလၢပယီၤသုးမီၤစိရိၤသ့ၣ်တဖၣ်အံၤန့ၣ်နီၤ အကျိဖးဒိၣ်အဃိန့ၣ်နီၤ တရိၣ်နီၤ Catholic ကၠိဘါယွၤတရိၣ်ဒၣ်ဝဲနီၤ ဃုဖျၢၣ်နီၤ ဒီးပာ်ဃုာ်ဝဲဒၣ်လၢနီၤ အဝဲန့ၣ်ခရံာ်ဖိကၠိဘါယွၤတရိၣ်တဖျၢၣ်နီၤ ဟးဂီၤဝဲဒၣ်အဝဲန့ၣ်နီၤ PKPF နီၤ Information Center ဒၣ်ဝဲန့ၣ်နီၤ ပာ်ဖျါထီၣ်ဝဲဒၣ်နီၤ. အဃိသတးန့ၣ်နီၤ ဒ်သုထံၣ်ဝဲဒၣ်အသိးလီၤ တရိၣ်သ့ၣ်တဖၣ်အံၤန့ၣ် တၢ်တ့ဝဲဒၣ်အီၤမူးမူးနီၢ်နီၢ်နီၤ ဘၣ်ဆၣ်ဒီးနီၤ လၢအဝဲသ့ၣ်တဖၣ်နီၤ ခးနါစိၤဝဲဒၣ်နီၤ ကျိချံ ကျိဖးဒိၣ်သ့ၣ်နီၤ တဲဒၣ်လၢဖဲခုးဖဲန့ၣ်နီၤ အခးနါစိၤဝဲဒၣ်ကျိဖးဒိၣ်သ့ၣ်တဖၣ်မ့ၢ်နီၤ လီၤဘၣ်ဝဲဒၣ်လၢနီၤ ကၠိဘါယွၤတရိၣ်နီၤ လၢအအိၣ်ဝဲဒၣ်လၢလွဲၢ်ကီၢ်ဖဲန့ၣ်မ့ၢ်ဂ့ၤနီၤ လၢကယၤသးယၤဖဲန့ၣ်မ့ၢ်ဂ့ၤနီၤ ဒံမီစိးမ့ၢ်ဂ့ၤနီၤ ဒီးဆၣ်မၤနီၤ ဃုမံလၤဖဲန့ၣ်မ့ၢ်ဂ့ၤနီၤ ကၠိဘါယွၤတရိၣ်သ့ၣ်တဖၣ်ဟးဂီၤဝဲဒၣ်နီၤ. ဒီးလၢလွဲၢ်ကီၢ်ဝ့ၢ်နီၤ ကယၤသးယၤဖဲန့ၣ်စ့ၢ်ကီးနီၤ ပှၤကမျၢၢ်လၢအအိၣ်ခူသူၣ်ဝဲဒၣ်နီၤ လွံၢ်ဂၤနီၤ တဲဒၣ်နီၤ ကျိဖးဒိၣ်ဘၣ်စ့ၢ်ကီးဝဲဒၣ်အီၤနီၤ ကျိဖးဒိၣ်အက့အခီဘၣ်ဘျီဒ်န့ၣ်နီၤ အဘၣ်ဒိဘၣ်ထံးစ့ၢ်ကီးဝဲဒၣ်နီၤ. အဃိန့ၣ်တရိၣ်သ့ၣ်တဖၣ်အံၤန့ၣ်နီၤ ဂ့ၤဒိၣ်မးနီၤ ဖးဒိၣ်နီၤ ဘၣ်တ့ဒၣ်မူးမူးနီၢ်နီၢ်နီၤ ဘၣ်ဆၣ်ဒီးနီၤ လၢပှၤအၢပှၤသီသ့ၣ်တဖၣ်အဃိန့ၣ်နီၤ နကွၢ်စးဟးဂူာ်ဟးဂီၤဝဲဒၣ်နီၤ. ဒီးတကးဒံးဘၣ် ပှၤဟံၣ်ပှၤဃီစ့ၢ်ကီးဟးဂီၤနီၤ အဝဲသ့ၣ်ဒွဲၣ်အူထီၣ်ဝဲဒၣ်ပှၤဟံၣ်ပှၤဃီသ့ၣ်တဖၣ်အိၣ်စ့ၢ်ကီးဝဲဒၣ်နီၤ. ဒီးလၢအဂၤန့ၣ်နီၤ လၢ တဲဒၣ်လၢဝ့ၢ်တကူၣ်ကီၢ်မူဖဲန့ၣ်န့ၣ်နီၤ ပယီၤသုးနီၤ လၢအဝဲန့ၣ်အသိလ့ၣ်လၢ အသိလ့ၣ်ခံခိၣ်လၢပတဲတၢ်လဲၣ် ဟးခိးဝဲဒၣ်က့မ့ၢ်နီၤ က့လဲၣ်ဖဲန့ၣ်န့ၣ်နီၤ PDF သ့ၣ်တဖၣ်ခးစ့ၢ်ကီးဝဲဒၣ်အီၤနီၤ. ဒီးတၢ်ကစီၣ်အဂၤန့ၣ်နီၤ ကဲဝဲဒၣ်နီၤ လၢဒံဘဲယ့ဖဲန့ၣ်နီၤ အောင်စည်မြေကျေးရွာ တၢ်ခါအံၤန့ၣ် လၢကီၢ်ပယီၤအခၢၣ်သးနီၤ အါတက့ၢ်လၢနီၤ အဝဲန့ၣ် ပတဲတၢ်လဲၣ် ပြည်မနီၤ ပှၤကိးဝဲဒၣ်လၢပြည်မ အါတက့ၢ်ပယီၤအိၣ်အလီၢ်ဖဲန့ၣ်န့ၣ်နီၤ တဲဒၣ် ပယီၤသုးသ့ၣ်တဖၣ်န့ၣ်န့ၣ်နီၤ ဖီၣ်ဝဲဒၣ်နီၤ ပှၤတဂၤနီၤ ပသးပှၢ်တဂၤ ဖိဃုဂၤနီၤ ဖီၣ်ဝဲဒၣ်အီၤဘျီန့ၣ် စၢဃာ်ဝဲဒၣ်အစုလၢအလီၢ်ခံတပၤနီၤ ဘျီဒ်န့ၣ် ခးဝဲဒၣ်အခိၣ်သၣ်ဃံဖဲအံၤနီၤ အခိၣ်နၢ်ခံတခါအံၤန့ၣ်နီၤ လၢကျိမ့ၢ်နီၤ ဒ်န့ၣ်အသိးလၢကီၢ်လ့ဖဲန့ၣ်န့ၣ်နီၤ ပှၤသးစၢ် 15 နံၣ်တဂၤစ့ၢ်ကီးနီၤ ဒီးပှၤကမျၢၢ်နွံဂၤန့ၣ်နီၤ ပယီၤသုးဒၣ်ဝဲမၤသံဝဲဒၣ်နီၤ ရှုမဲာ်ကဲမဲာ်အဂီၤအိၣ်နာ်က့န့ၣ်နီၤ ယပာ်ထီၣ်တဘူၣ်ဘၣ်အဂီၤသ့ၣ်တဖၣ်န့ၣ်နီၤ နကွၢ်မးတဘူၣ်ဘၣ်နီၤ အဝဲသ့ၣ်မၤဒၢၣ်ဝဲခးဝဲဒၣ်နီၤ အဃိန့ၣ် တၢ်သုတၢ်ကၠီၤဒ်န့ၣ် ပမ့ၢ်ပာ်လၢအဝဲန့ၣ် Facebook မ့ၢ် YouTube မ့ၢ် အဝဲသ့ၣ်ပံးဝဲဒၣ်မ့ၢ်နီၤ ဒီး ကဲဝဲဒၣ်လၢ စကဲတၢ်နီၤ ဒီပဲယင်း ဖဲန့ၣ်နီၤ အောင်စည်မြေ သဝီနီၤ November 11 သီအနံၤန့ၣ်နီၤ ပယီၤသုးနုာ်လီၤဝဲဒၣ်နီၤ ဒီးတဲဝဲဒၣ်နုာ်လီၤဝဲဒၣ်လၢပှၤဟံၣ်န့ၣ် ပှၤအိၣ်ဒီးပှၤဒံၣ်ပှၤဖိနီၤ အဖိခဲလၢာ်ခဲဆ့ ဖိမုၣ်ဖိခွါဃုဂၤနီၤ ဖီၣ်ဝဲဒၣ်အပၢ်လၢအမံၤမ့ၢ် ဦးသိန်းထိုက် နီၤ ဦးသိန်းထိုက် နီၤ ဘျီဒ်န့ၣ်နီၤ ကၢဝဲဒၣ်အစုလၢအလီၢ်ခံနီၤ မ့ၢ်ဝံၤန့ၣ်နီၤ ခးဝဲဒၣ်ခိၣ်သၣ်ဃံနီၤ လၢအလီၢ်ခံနီၤ ပှၤကမျၢၢ်တဲပျးဝဲဒၣ် November 11 သီနံၤဂီၤခီဒၣ်ဝဲနီၤ လၢအဝဲနုာ်လီၤဝဲဒၣ်လၢသဝီဖဲန့ၣ် မၤဟးဂူာ်ဟးဂီၤဝဲဒၣ်နီၤ ပှၤဟံၣ်ပှၤဃီပှၤတၢ်ဖိတၢ်လံၤသ့ၣ်တဖၣ်စ့ၢ်ကီးနီၤ ဒီးပှၤသးပှၢ်လၢအခးသံဝဲန့ၣ် အသးနံၣ်အိၣ် 40 နီၤ ဘျီဒ်န့ၣ် လဲၤကိးဝဲဒၣ်လၢအဝဲန့ၣ်ပှၢ်ပူၤ ဘျီဒ်န့ၣ် ခးဝဲဒၣ်အီၤမ့ၢ်နီၤ ဒီးတဲဒၣ်ခးဝဲဒၣ်ကျိလၢအလီၢ်ခံန့ၣ်မ့ၢ်နီၤ ကျိဒီးအဝဲန့ၣ် နထီၣ်ဘူးဘူးနခးအီၤ တဲဒၣ်အမဲာ်သးတဘ့ၣ်န့ၣ် ဟးဂီၤဒီဘ့ၣ် အမဲာ်သးပတဲတၢ်လၢ သဲးဖးဒီဘ့ၣ်မ့ၢ်နီၤ ဒီးဒ်န့ၣ်အသိးနီၤ လၢအဝဲန့ၣ် သဝီဖဲန့ၣ်တဝဲန့ၣ်နီၤ လါ November 11 သီအနံၤဂီၤခီန့ၣ် ပယီၤသုးလဲၤနုာ်လီၤဝဲဒၣ်အဂၤ 100 ထဲန့ၣ်ညါနီၤ မၤဟးဂီၤဝဲဒၣ်နီၤ ဟံၣ်ဃီနီၤ ဟူးအီၣ်ဝဲဒၣ်ပှၤတၢ်ဖိတၢ်လံၤသ့ၣ်တဖၣ်နီၤ ဒီးပှၤကမျၢၢ်လၢအအိၣ်ဝဲဒၣ်လၢ အောင်စည်မြေ သဝီဖဲန့ၣ် အဂၤ 1000 ဒၣ်ဝဲန့ၣ်နီၤ အဝဲသ့ၣ်ပျံၤတၢ်ဖုးတၢ်ဒီးဟးဃ့ၢ်အိၣ်ဝဲဒၣ်လၢနီၤ ပှၢ်ပူၤနီၤ ဒ်န့ၣ်အသိးလီၤ စကဲတၢ်နီၤ စကဲတၢ် ကောလင်းဝ့ၢ်ဖဲန့ၣ်န့ၣ်နီၤ လၢအလီၢ်ခံဘၣ် မိုးနတ်ချောင်း နီၤ ကုတ်ကကျေးရွာ နီၤ သုဝဏ္ဏရွာ နီၤ သရက်ချဉ်ရွာ သဝီဖဲန့ၣ်သ့ၣ်တဖၣ်နီၤ ပှၤသးစၢ် 15 နံၣ်တဂၤ လၢအမံၤမ့ၢ်ဒၣ် ကောင်းဇော်ငြိမ်း ပာ်ဃုာ်ဝဲဒၣ်ဒီးပှၤကမျၢၢ်နွံဂၤဒၣ်ဝဲနီၤ တဲဝဲဒၣ်လၢနီၤ အဝဲန့ၣ် ကမျၢၢ်နွံဂၤနီၤ လၢ ပယီၤသုးဒၣ်ဝဲန့ၣ်နီၤ ပယီၤသုးဒၣ်ဝဲန့ၣ်နီၤ မၤသံဝဲဒၣ်အဝဲသ့ၣ်တဖၣ်နီၤ ပှၤထံၣ်က့ၤဝဲဒၣ်အဂီၤသ့ၣ်တဖၣ်နီၤ လၢအဝဲန့ၣ် လီၤသအုးသပှီၤဒိၣ်မးနီၤ အဂီၤသ့ၣ်တဖၣ် အမဲာ်သၣ်သ့ၣ်နီၤ အူထီၣ်ပိာ်ထီၣ်ညါ ဒီဘ့ၣ်နီၤ အဝဲသ့ၣ်မၤအၢမၤနးတၢ်သပှၢ်လီၤနီၤ ဒီး ပနၢ်ဟူကဒီးလၢနီၤ အဝဲန့ၣ် အံၤမတၤလဲၣ် ရွှေမောင်း ဧါနီၤ ပှၤမၤဝဲဒၣ်မတၤဒ်လဲၣ် ရွှေမောင်း လဲၤထီၣ်ဝဲက့နီၤ ဒီးပှၤတဲရွှေမောင်းတဂၤအံၤန့ၣ် အသးကညီၤဘၣ်ဝဲဒၣ် အဝဲန့ၣ် ထွံၣ်တဒုကၢမးနီၤ ပှၤတဂၤအံၤန့ၣ် ပှၤအဲၣ်ထွံၣ်မူနီၤနီၤ ပှၤအဲၣ်ထွံၣ်နီၤ ဒ်သိးရွှေမောင်းန့ၣ် တအိၣ်နီတဂၤလၢၤဘၣ်နီၤ ထွံၣ်တဒုအံၤမ့ၢ်ဟဲထီၣ်ဒီး ရွှေမောင်းတဲပှၤလၢတဘၣ်ခးဘၣ်နီၤ ပှၤမ့ၢ်ခးထွံၣ်တဒုအံၤဒီး ပှၤမ့ၢ်မၤန့ၢ်ကျိချံပှၢ်တၢ်မနုၤမတၤဒီး ရွှေမောင်းမၢပှၤလဲၤဟ့ၣ်လီၤကဒါက့ၤနီၤ အဃိသတးန့ၣ် ယတနၢ်ပၢၢ်ဘၣ်နီၤ ပှၤတဒူၣ်အံၤန့ၣ်နီၤ မ့ၢ်ပယီၤရဲၣ်အီၤလၢတၢ်ရဲၣ်မတၤဒ်လဲၣ်နီၤ တၢ်ရဲၣ်တခါန့ၣ် မၤဝဲထံၣ်နီၤ လဲၤရဲၣ်ဝဲန့ၣ်ပယီၤထံၣ်နီၤ ဒီး အိၣ်ဒၣ်တခါနီၤ ယကပာ်ဖျါထီၣ်ဝဲဒၣ်တခါန့ၣ်နီၤ အကဲဝဲဒၣ်လၢနီၤ KIC နီၤ Karen Information Center ဒၣ်ဝဲနီၤ KIC တၢ်ကစီၣ်ဒၣ်ဝဲပာ်ဖျါထီၣ်စ့ၢ်ကီးဝဲဒၣ်တခါနီၤ ဒီးတခါအံၤန့ၣ်နီၤ ကဲဝဲဒၣ်လၢ ပယီၤသုးတဖၣ်န့ၣ်နီၤ နုာ်လီၤဝဲဒၣ် နုာ်လီၤအိၣ်ဝဲဒၣ်လၢ KNU အဝဲန့ၣ် လုံခြုံရေးစခန်း မ့ၢ်နီၤ ဒီးယဆိကမိၣ် နစခန်းဒီး ပှၤဟဲနုာ်လီၤအိၣ်ကန့ၣ်ကသ့ဧါ, ကမ့ၢ်လီၤနပျဲန့ၢ်ပှၤလီၤဧါ, မ့တမ့ၢ်ဒီး နခးလိာ်သးအဃိန့ၣ် နစံၣ်ဖျိးလီၤဧါမ့ၢ်ဧါ, အိၣ်ဒီးတၢ်ခံသၢပှၤဟဲနုာ်လီၤအိၣ်ကန့ၣ်လီၤဂာ်လၢအမဲရကၤဧါ, အမဲရကၤပှၤပာ်အဲၣ်တီလိာ်သးတၢ်ခံသၢပှၤလဲၤအိၣ်လၢပှၤအံၤ ပှၤတဖျီလၢသးဘၣ်, တဲလိာ်ကွဲလီၤ. ဒီး ယအဲၣ်ဒိးဟ့ၣ်ခီဟ့ၣ်နီၤဝဲဒၣ်မ့ၢ်နီၤ, ဘၣ်မနုၤဃိလဲၣ် ယထံၣ်ဝဲဒၣ်လၢအဝဲန့ၣ်လၢအကတၢၢ်န့ၣ်နီၤ, တၢ်တဘၣ်ဘၣ်ယသးအိၣ်တခါနီၤ, အဝဲသ့ၣ်မၤဝဲဒၣ်တၢ်တခါအံၤနီၤ, လၢအဝဲန့ၣ်ပှၤကညီကီၢ်စဲၣ်ပူၤလီၤနီၤ, ကၠၤအ့စဲကၠံဖဲန့ၣ်နီၤ, ကိးဝဲဒၣ် လိၣ်ရှါယွၤနီၤ, လိၣ်ရှါယွၤနီၤ, သဝီဖဲန့ၣ်န့ၣ်နီၤ, အဝဲန့ၣ် KNU နီၤ, ကညီဒီကလုာ်စၢဖှိၣ်ကရၢဒၣ်ဝဲ KNLA သုးက့ 6 နီၤ, သုးရ့ၣ် 16 ဒၣ်ဝဲနီၤ, နယ်မြေလုံခြုံရေးစခန်းနီၤ, အဝဲန့ၣ်လီၢ်ကဝီၤတၢ်ဘံၣ်တၢ်ဘၢအစခန်းအိၣ်ဝဲဒၣ်တခါနီၤ, ဒီးလၢအပူၤကွံာ်လါအီးကထိဘၢၣ်အသီ 20 ဝဲန့ၣ်နီၤ, တဲဒၣ်ပယီၤသုးဒၣ်ဝဲနီၤ, နုာ်လီၤအိၣ်ဝဲဒၣ်လီၢ်ခံန့ၣ်နီၤ, ပှၤကမျၢၢ်သ့ၣ်တဖၣ်န့ၣ် ဘၣ်ယိၣ်ဝဲဒၣ်လၢတၢ်ဒုးကကဲထီၣ်န့ၣ် အဝဲသ့ၣ်ဟးဃ့ၢ်ဝဲဒၣ်နီၤ. ဒီးနစခန်းဒီးပယီၤသုးနုာ်လီၤအိၣ်ဒ်လဲၣ်, မ့ၢ် ကဘၣ်မ့ၢ်ဝဲဒၣ်ပှၤကွဲးဒၣ်န့ၣ်တစဲးဘၣ်နီၤ, မ့ၢ်ပယီၤ အဝဲသ့ၣ်ပယီၤသုးဟဲဒီးအဝဲသ့ၣ်ဟးထီၣ်ဧါ, မ့တမ့ၢ်ဒီးခးလိာ်သးဒီးအဝဲသ့ၣ်ဘၣ်စိာ်လီၢ်ခံဧါ, ကဘၣ်မ့ၢ်တမံၤမံၤဧါနီၤ, တၢ်ခံသၢပှၤလဲၤနုာ်လီၤအိၣ်ဂၤ ယတနၢ်ပၢၢ်ဘၣ်နီၤ. ဘျီဒ်န့ၣ် တဲဒၣ်လၢနီၤ KNU နီၤ KNLA အဝဲန့ၣ်သုးက့ 6 သုးရ့ၣ် 16 အလီၢ်ဖဲန့ၣ်ဒၣ်ဝဲန့ၣ်နီၤ မ့ၢ်ဝဲဒၣ်စခါလၢအဟ့ၣ်ဝဲဒၣ်တၢ်ဘံၣ်တၢ်ဘၢလၢနီၤ လီၢ်ကဝီၤဖဲန့ၣ်နီၤ ဒီးတဲဒၣ်ခဲခဲအံၤန့ၣ်နီၤ ပယီၤသုးကျိၤဖးဒိၣ် တပ်မ 22 အဖီလာ်နီၤ ခမရ 204 ဒၣ်ဝဲနီၤ အဝဲသ့ၣ်နီၤ အဝဲန့ၣ် အဂံၢ်အဘါဒီဒူၣ်ဒီထၢ အနီၣ်ဂံၢ်ဒီဒူၣ်ဒီထၢန့ၣ် ဟဲနုာ်လီၤအိၣ်ဝဲဒၣ်ဖဲန့ၣ်နီၤ ဒီးအတဲဝဲဒၣ်အဝဲသ့ၣ်တဖၣ်န့ၣ်နီၤ အဝဲမၢဝဲဒၣ်ပှၤသဝီဖိသ့ၣ်တဖၣ်ဃုန့ၢ်ဝဲဒၣ်နီၤ ဟဲတီၣ်န့ၢ်ဝဲဒၣ်ဝးသ့ၣ်မတၤသ့ၣ်နီၤ လၢကတ့ထီၣ်ဂ့ၤဝဲဒၣ်နီၤ ကဒူၣ်ဃာ်ဝဲဒၣ်နီၤ စခါတဖျၢၣ်န့ၣ်နီၤ အဃိသတးန့ၣ် ပှၤသ့ၣ်တဖၣ်အံၤပျံၤတၢ်တပှၢ်စ့ၢ်ကီးလီၤနီၤ နစခါဒီးနခိက့ဒီးနပျံၤတၢ်ဒီး နဘိၣ်ဘၢနသးကဲဆီဒံၣ်အီၤဒီးနီၤ အဃိန့ၣ် မၢဝဲဒၣ်ပှၤသဝီဖိတဖၣ်ဟဲတီၣ်န့ၢ်အီၤဝးသ့ၣ်မတၤသ့ၣ်ဒီး ပှၤသဝီဖိတနီၤနီၤန့ၣ်ပျံၤဝဲဒၣ်နီၤ အဃိသတးန့ၣ်နီၤ အဝဲသ့ၣ်ဟဲဃ့ၢ်ခူသူၣ်ဝဲနီၤ အဝဲသ့ၣ်အဲၣ်ဒိးဝဲဒၣ်လၢ ပယီၤသုးဝဲအံၤန့ၣ်နီၤ ကဟးထီၣ်ကွံာ်ဝဲဒၣ်ချ့ချ့မ့ၢ်နီၤ ဒီးလၢလါအီးကထိဘၢၣ်အသီ 20 နီၤ ကၠၤအ့စဲကၠံဖဲန့ၣ်နီၤ သံသရာချောင်းဖျားနီၤ တဲဝဲဒၣ် ခူခၣ်ယွၤနီၤ သဝီအဘၢၣ်စၢၤဖဲန့ၣ်နီၤ ပယီၤသုးတပၤဟဲနုာ်လီၤဝဲဒၣ်အဃိန့ၣ်နီၤ KNLA တဝဲခးစ့ၢ်ကီးဝဲဒၣ်အီၤ ဖဲန့ၣ်န့ၣ်နီၤ ပယီၤသုးတပၤန့ၣ်နီၤ ဃ့ထီၣ်ဝဲဒၣ်နီၤ ဃ့ထီၣ်ဝဲဒၣ်နီၤ လၢကီၢ်ဆၣ်ခိၣ်နီၤ လၢကဟဲထၢက့ၤဝဲဒၣ်နီၤ အပှၤသံစိၣ်နီၤ ဘျီဒ်န့ၣ်နီၤ တဲဒၣ် KNLA သုးရ့ၣ် 16 တဝဲနီၤ ဘၣ်ပျဲန့ၢ်ဝဲဒၣ်အလီၢ် ကကန့ၣ်ဂၤဒီး ပယီၤသုးခးသံနပှၤန့ၣ် နလဲၤဃ့အီၤန့ၢ်ဧါ ပှၤသ့ၣ်တဖၣ်အံၤ ပှၤခိၣ်နူာ်မၤသးကလဲၣ် ယတနၢ်ပၢၢ်ဘၣ်. နခးခးဝဲဒၣ် ပှၤဟဲနပျဲပှၤလီၤ နဟ့ၣ်လီၤယပှၤကျိ နတၢ်ဒ်လဲၣ် အခီပညီအိၣ်ဧါနီၤ ဒိးလီၤဖဲန့ၣ် ခိၣ်သးဃံတဒုဒုဝံၤဧါနီၤ နခးပှၤညီဒ် ပှၤသံဒီးန့ၣ် နအုၣ်နပူၤဒီးပဲကွံာ်ဆူဘၣ်န့ၣ် မၢပှၤဟဲဟံး ပျဲန့ၢ်ဒံးပှၤလီၢ်လၢပှၤကဟဲဟံး ပယီၤသုးအပျဲန့ၢ်သုလီၢ်တဘျီဘျီဧါနီၤ ပှၤကညီသ့ၣ်တဖၣ်အံၤ ကလဲၣ် ယတနၢ်ပၢၢ်ဘၣ်နီၤ အဃိသတးန့ၣ် တဲဝဲဒၣ်အပျဲန့ၢ်ဝဲဒၣ်နီၤ ပယီၤသုးအလီၢ်လၢကဟဲဟံးက့ၤဝဲဒၣ်နီၤ တၢ်ဝဲအံၤန့ၣ် ဝဲန့ၣ် ရွှေမောင်း တၢ်မၤဟီဧါ သုးက့ 6 န့ၣ် ဘျီဒ်န့ၣ်နီၤ အတဲဝဲဒၣ် ပယီၤသုးသ့ၣ်တဖၣ်န့ၣ်နီၤ အဟဲတုၤဝဲန့ၣ်န့ၣ် အတဟးထီၣ်လၢၤဘၣ်နီၤ ဘျီဒ်န့ၣ် တကးဒံးဘၣ်န့ၣ်နီၤ ပှၤဘၣ်ဟ့ၣ်က့ၤဒါက့ၤဝဲဒၣ်ကျိလၢပှၤမၤန့ၢ်သ့ၣ်တဖၣ်ဒံး တၢ်န့ၣ်လၢပျၢၤလံၤလံၤလံနီၤ ပယီၤ တၢ်လၢပယီၤကလုာ်ဒူၣ်အံၤန့ၣ်နီၤ မၤန့ၢ်ပှၤလီၢ်ဒ်န့ၣ် ထံၣ်လီၤအခံဘီန့ၣ် ဆ့ၣ်နီၤလီၤဖဲန့ၣ်အီၤဒ်န့ၣ် ကိးဝဲဒၣ်လၢအဝဲန့ၣ် ဗမာပြည် ဗမာပြည် နနၢ်ဟူတဘျဲဒံးယါနီၤ အဃိသတးန့ၣ် ပျဲန့ၢ်အလီၢ် ဘျီဒ်န့ၣ် ပယီၤသုးဟဲနုာ်လီၤန့ၣ် တဟးထီၣ်လၢၤဘၣ်နီၤ ဒီး အဝဲန့ၣ် KNU သုးက့ 6 နီၤ အဝဲန့ၣ် ပှၤဘၣ်မူဘၣ်ဒါတဂၤတဲပျးဝဲဒၣ်မ့ၢ်နီၤ တဲဝဲဒၣ်လၢအကဟဲဟံးက့ၤပှၤကၠိမ့ၢ်နီၤ ဃ့ဝဲဒၣ်နီၤ ဘျီဒ်န့ၣ်နီၤ ဟဲဘီဒ်န့ၣ် ပှၤဟ့ၣ်ဝဲဒၣ်တၢ်ပျဲအဝဲသ့ၣ်ဟဲအီၤဒ်န့ၣ်နီၤ ဟဲဒီဒူၣ်ဒီထၢဝဲန့ၣ် တဟးထီၣ်လၢၤဘၣ်နီၤ ပှၤက့ၤဃ့ကဒါက့ၤဒံးကျိသ့ၣ်လၢပှၤမၤန့ၢ်သ့ၣ်တဖၣ်န့ၣ်နီၤ က့ၤဃ့ကဒါက့ၤနီၤ ဒီးလၢ KNU ဝ့ယ့မြို့နယ် ဖဲန့ၣ်စ့ၢ်ကီးနီၤ ပယီၤသုးစခါန့ၣ်နီၤ အဝဲခးလီၤစ့ၢ်ကီးဝဲဒၣ် ခးနါစိၤစ့ၢ်ကီးဝဲဒၣ်ကျိသ့ၣ်တဖၣ်လၢသဝီပူၤနီၤ တီၢ်စ့ၢ်ကီးဝဲဒၣ်လၢအဝဲန့ၣ် ပှၤသဝီဖိသ့ၣ်မတၤသ့ၣ်မၤဒၢၣ်ပှၤဘၣ်ဟးစံၣ်နီၤ ယခိၣ်နူာ်ဆါနီၤ ယမၤဒၢၣ်ပှၤကညီဖိတဒူၣ်အံၤ ဒုးဝံၤအီၤန့ၣ်န့ၣ် ဟ့ၣ်လီၤက့ၤကျိ ဟ့ၣ်လီၤက့ၤကျိန့ၣ် ပျဲန့ၢ်ငါပှၤလီၢ်နီၤ မတၤဒ်လဲၣ်နီၤ မ့ၢ်မတၤကဲခိၣ်ကဲနၢ်ဖဲန့ၣ်လဲၣ် ယတသ့ၣ်ညါဘၣ်နီၤ မ့ၢ်ပှၤသ့ၣ်တဖၣ်အံၤ အီၣ်အံသးလၢာ်လံဟါ ဆိကမိၣ်ပှၤသ့ၣ်တဖၣ်အံၤန့ၣ် အီၣ်အံသးလၢာ်လံနီၤ ယတသ့ၣ်ညါလၢၤဘၣ် တၢ်ဒုးတခါအံၤန့ၣ်နီၤ ဒုးဝံၤဒီးပှၤသံဒီးအဝဲန့ၣ် ပှၤဘၣ်ယါတံၢ်တံၢ်ယါ ပျဲန့ၢ်ကဒီးလၢပှၤလီၢ် မ့ၢ်ပှၤလိာ်ကွဲတၢ်ဟီ ပှၤဖိသၣ်လိာ်ကွဲတၢ်ဟီ အဃိသတးန့ၣ် သုးက့ 6 သ့ၣ်ဧၢ မၤမူးမၤနီၢ်ကဲ မၤတၢ်ခဲအံၤဒ် လီၤဂာ်လၢနသုလိာ်ကွဲက့ၤတၢ်ဟီဒီးနီၤ OK တၢ်ဘျုးဒိၣ်မးလီၤနီၤ တဟါညါအံၤတၢ်ကစီၣ်န့ၣ်နီၤ ကမ့ၢ်ဝဲဒၣ်ပှဲၤအံၤလီၤနီၤ နၤလၢအဂ့ၤကိးဂၤဒဲးနီၤ ဟ့ၣ်ဂံၢ်ဘါလၢ thumbs up ကွဲးလီၤဒၣ် comment subscribe စ့ၢ်ကီးဝဲဒၣ်လၢ Daily Karen News YouTube channel ဖီလာ်န့ၣ်တက့ၢ်နီၤ တၢ်ဘျုး တၢ်ဘျုးကိးဂၤဒဲးလၢသုဆီၣ်ထွဲဒၣ်တၢ်ကစီၣ် သုဒိကနၣ်ဒၣ်တၢ်ကစီၣ်ဒီး ယအဲၣ်ဒိးတဲသုဒိကနၣ်စ့ၢ်ကီး ထံလီၢ်ကီၢ်ပူၤ ထံဒိၣ်ကီၢ်လဲၢ်တၢ်ကစီၣ်ခဲလၢာ်နီၤ ပဒိကနၣ်တၢ်ကစီၣ် ပသ့ၣ်ညါတၢ်အါန့ၣ်နီၤ ပတၢ်ထံၣ်တၢ်နၢ်ပၢၢ်အါနီၤ အဝဲန့ၣ်နီၤ ဒီးတကးဒံးဘၣ် စံးဘျုးဘၣ်က့ၤဝဲဒၣ်ဒီပုၢ်ဝဲၢ်ကိးဂၤဒဲးနီၤ လၢအဆၢဃီၣ်ဝဲဒၣ်သုစုတိၢ်မၤဘူၣ်သ့ၣ်တဖၣ်နီၤ လၢအလဲၤလီၤတ့ၢ်လံသ့ၣ်တဖၣ်နီၤ ကဲဘျုးကဲဖှိၣ်ဝဲဒၣ်နီၤ စံးဘျုးဘၣ်သုကိးဂၤဒဲး တိၢ်မၤဘူၣ်လၢအအိၣ်တ့ၢ်လၢယစုပူၤအိၣ်ဒံး ဘၣ်ဆၣ်ဒီးနီၤ တၢ်လိၣ်ဝဲဒၣ်လၢနီၤ အဝဲန့ၣ် မတၤဒ်လဲၣ်နီၤ GPS နီၤ, လၢအဝဲန့ၣ်ဃ့ထီၣ် GPS အိၣ်တဂၤ, ဘျီဒ်န့ၣ် လၢပူၤကွံာ်န့ၣ် ပှၤဟဲတဲတဂၤလၢအလိၣ်ဘၣ်ဝဲဒၣ် printer တဖျၢၣ်နီၤ, လၢသုးက့ဖဲလဲၣ်ပၤလဲၣ်နီၤ. အဃိသတးန့ၣ် ယတနီၣ်ဘၣ်လၢၤဘၣ် ပှၤအါအဃိန့ၣ်နီၤ, နမ့ၢ်လိၣ်ဘၣ်ဒ် printer န့ၣ် ဟဲဆဲးကျၢဂ့ၤ တိၢ်မၤဘူၣ်အိၣ်တ့ၢ်ဒံးဝဲန့ၣ်နီၤ, ယကဆှၢလီၤန့ၢ်ဝဲဒၣ်နီၤ. ယတအဲၣ်ဒိးပာ်ဃာ်လၢယစုပူၤဘၣ်နီၤ, ဘၣ်မနုၤဃိလဲၣ် အရှုံးမးနီၤ, အရှုံးစံးတၢ်န့ၣ်နီၤ, နပာ်လၢဘၣ်ပူၤဒီး နပာ်တဘူၣ်ဘၣ်ဒီးနီၤ, နမ့ၢ်ပာ်လၢဘၣ်ပူၤ ပဆိကမိၣ်လၢနစ့ဧါနီၤ, ပဘၣ်ယိၣ်တၢ်, ပာ်လၢဟံၣ်အီၤန့ၣ် ဘၣ်ယိၣ်လၢပှၤဟဲသမၣ်ဘၣ်နီၤ. အဃိသတးန့ၣ် အဖီၣ်ဃာ်ပှၤစ့ဝဲကသံလၢတၢ်ဘၢၣ်စၢၤအဃိသတးန့ၣ်နီၤ, ကမၤ မ့ၢ်န့ၢ်န့ၣ် ယအဲၣ်ဒိးဆှၢလီၤကွံာ်ခဲလၢာ်နီၤ. ဒီးတယံာ်ဘၣ်န့ၣ် ပှၤသးစၢ်ထုးထီၣ်န့ၢ်ဝဲဒၣ် ဆ့ကၤ T-shirt န့ၣ် ကဝံၤလီၤ. အဝဲတဲပျးလၢကဝံၤဝဲဒၣ်လၢ တချုးဒံးလၢ Thanksgiving ဒံးဘၣ်နီၤ. မ့ၢ်န့ၢ်အီၤန့ၣ် ယအဲၣ်ဒိးလၢသုကဆီၣ်ထွဲနီၤ ဟ့ၣ်ဂံၢ်ဟ့ၣ်ဘါဝဲဒၣ်နီၤ, ဒီးပမ့ၢ်န့ၢ်ဘၣ်ဝဲဒၣ်အမျးသ့ၣ်တဖၣ်န့ၣ် ဒ်သိးပကမၤစၢၤဘၣ်ဝဲဒၣ်နီၤ, အဝဲန့ၣ်ပသုးမုၢ်သံၣ်ဘိမးနီၤ. တၢ်ဘျုးကိးဂၤဒဲး နၤလၢအဂ့ၤ, bye bye.